ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါ December ထီၣ်ဝဲ 15 သီနီၤ 2022 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. အဆိဒီးမ်ယွၤလၢမူဝဲတဂၤ ဆိၣ်ဂ့ၤဆိၣ်ဝါဘၣ် မိၢ်ပၢ်သရၣ်သမါ ယပုၢ်ယဝဲၢ်ယမူသကိးဒီးပှၤလၢအကွၢ်ဘၣ်ယတၢ်ကစီၣ်ကိးဂၤဒဲးန့ၣ်တက့ၢ်နီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်ခံထံၣ်နီၤ. သုးက့သၢဟီၣ်ကဝီၤအတၢ်ဒုးကစီၣ်ဒီး သုးက့ယဲၢ်ဟီၣ်ကဝီၤအတၢ်ဒုးကစီၣ်ဒီး ဒုၣ်ဒါမၤထီဒါဝဲကညီတၢ်ခွဲးတၢ်ယာ်အကစီၣ်ပာ်ဖျါသ့ၣ်တဖၣ်န့ၣ်လီၤ. တဲဝဲသုးက့သၢနီၤ ဟီၣ်ကဝီၤတၢ်ဒုးကစီၣ်ပာ်ဖျါ ဖဲတနံၤအံၤဂီၤခီ 5 နၣ်ရံၣ်မံးနံး 10 အဆၢကတီၢ်နီၤ ပကိကီၢ်ဒိၣ် ရွှေကျင်ကီၢ်ဆၣ်နီၤ လ့ပင်သဝီဂီၤထံး မ့ၢ်ဝဲဒၣ်လၢပဝဲဒၣ် သုးက့သၢဟီၣ်ကဝီၤနီၤ ဒီးချၢၣ်ထူကီၢ်ရ့ၣ် အဝဲ ဒုၣ်ဒါသုးမီၤစိရိၤဒီး ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အသုးပာ်ဖှိၣ်တဖၣ်နီၤ အဘၢၣ်စၢၤန့ၣ် တၢ်ဒုးကဲထီၣ်အိၣ်ဝဲန့ၣ် သ့ၣ်ညါဘၣ်လၢလီၢ်ကဝီၤဂ့ၢ်ခီၣ်ထံးတၢ်ကစီၣ်န့ၣ်လီၤ. ပဝဲဒၣ် KNLA နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်တဖၣ်ဒီး ဒုၣ်ဒါသုးမီၤစိရိၤအဂံၢ်အဘါန့ၣ် ကအိၣ်ဝဲဒၣ် 100 ဃၣ်ဃၣ်နီၤ တဒူၣ်အံၤန့ၣ် တၢ်ဒုးကဲထီၣ်ဝဲဒၣ် ခံခီခံပၤန့ၣ် ကတံာ်တာ်ဝဲဒၣ် တနၣ်ရံၣ်ဃၣ်ဃၣ်အိၣ်ဝဲဝံၤနီၤ ဒုၣ်ဒါသုးမီၤစိရိၤတဖၣ်န့ၣ် ဖဲလ့ပင်ကူတဒၣ် ချံသန့တၢ်လီၢ်န့ၣ် အသုးတၢ်မၤစၢၤဟဲတုၤဝဲဒီး ဖဲရွှေကျင်ဝ့ၢ်ပူၤ ကမျၢၢ်ဟံၣ်ဃီတဖၣ်အပူၤန့ၣ် နုာ်လီၤဃုခွဲးခွးဝဲတၢ်ဒီးနီၤ ဟးဃုလူၤဖီၣ်ဝဲပှၤအဃိဒီး လီၢ်ကဝီၤဖိတဖၣ် ဘၣ်ဃ့ၢ်ထီၣ်စံၣ် ပူၤဖျဲးကွံာ်အသးအိၣ်ဝဲန့ၣ်သ့ၣ်ညါဘၣ်န့ၣ်လီၤ. တၢ်ဒုးန့ၣ် ကဲထီၣ်ဝဲဖဲတဂီၤညါအံၤနီၤ တနံၤညါနီၤ ဖဲလါ December 15 သီ ဂီၤခီ ဂီၤဂီၤနီၤ 5 နၣ်ရံၣ်မံးနံး 10 ဆၢကတီၢ်န့ၣ် တၢ်ဒုးကဲထီၣ်ဖဲန့ၣ် ကိးဝဲလၢ လ့ပင်ဝဲသဝီနီၤ ဖဲအဂီၤထံးန့ၣ်နီၤ ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်တဖၣ်န့ၣ် တၢ်ဒုးကဲထီၣ်လီၤဝဲသးဒီး ဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤန့ၣ်အဂံၢ်န့ၣ် အနီၣ်ဂံၢ်အဂံၢ်ဘါကအိၣ်ဝဲ 100 ဃၣ်ဃၣ်နီၤတဒၣ် အိၣ်ဝဲဒၣ် 100 ဃၣ်ဃၣ်န့ၣ် အဝဲဒၣ် ပှၤတၢ်တိတဂၢၢ်လိာ်သးလီၤ တၢ်ဒုးကဲထီၣ်ဝဲဒၣ်ကတံာ်တာ်ဝဲဒၣ်တနၣ်ရံၣ်ညါလီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အဝဲဒၣ်အစ့ၢ်ကီးဟဲလူၤအတုၤနီၤ ဖဲလ့ပင်ကူသဝီတဒၣ် အချံသန့နီၤ ချံသန့ ပှၤကူချံမးနီၤ ကဒိၣ်စဲးနီၤ ပှၤကူလဲၤကူက့ၤချံန့ၣ် အဝဲဒၣ် စံၣ်တီထံကျိန့ၣ် တၢ်လီၢ်တတီၤန့ၣ် ကွဲးလၢလ့ပင်ကူသဝီ လ့ပင်ကူသဝီန့ၣ်နီၤ ဖဲအဝဲဒၣ် တၢ်ဒုးကဲထီၣ်အလီၢ်န့ၣ် အဝဲဒၣ်အစ့ၢ်ကီးဟဲတုၤလီၤဒီး အဝဲဒၣ်သုးသ့ၣ်တဖၣ်န့ၣ် နုာ်လီၤဝဲဒၣ်လၢ ရွှေကျင်ဝ့ၢ်ပူၤနီၤ ဒီးဟးဃုဒီးဟးဃိဒီးလၢ အဝဲဒၣ်ဒူဖိသဝီဖိကမျၢၢ်ဟံၣ်ဖိဃီဖိအဟံၣ်ပူၤန့ၣ်ဒီး အဝဲဒၣ်ဟးလူၤဖီၣ်ဒီးပှၤကညီမးနီၤ ဟံးန့ၢ်ပှၤတၢ်ဖိတၢ်လံၤဒီးပှၤသဝီဖိသ့ၣ်တဖၣ်န့ၣ် စံၣ်ထီၣ်ကွံာ်လၢတၢ်ပူၤဖျဲးသးသမူအလီၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဖျါဘၣ်ဝဲဖုၣ်ဖုၣ်ကိးညါနီၤ မ့ၢ်အတၢ်သံတၢ်ဘၣ်ဒိန့ၣ် လၢခံမးတၢ်ဂ့ၢ်ဖိဒိၣ်ကဲထီၣ် တၢ်ကစီၣ်န့ၣ် ဟဲနီၢ်ခါဒီးဘၣ် ဟဲဝဲတၢ်ကစီၣ်တခါန့ၣ် ပၢၢ်ထီၣ်ဝဲဖုၣ်ဖုၣ်ကိးညါန့ၣ် တဲဘၣ်ဝဲမိၢ်ပၢ်သရၣ်သမါန့ၣ်လီၤ. တၢ်ကစီၣ်ခံထံၣ်တထံၣ် မ့ၢ်လၢသုးက့ယဲၢ်ဟီၣ်ကဝီၤတၢ်ဒုးကစီၣ်ဒီးယလီၤနီၤ သုးက့ယဲၢ်ဟီၣ်ကဝီၤန့ၣ် တၢ်ဒုးကဲထီၣ်ကိးမုၢ်နံၤလီၤနီၤ တၢ်ဒုးကစီၣ်ဒီးဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ်လၢပှၤဒူပှၤတဝီန့ၣ် တၢ်လီၢ်ကိးတီၤဒဲးနီၤ စးထီၣ်လၢကမၤမိၢ်နၢ်ဖးထံန့ၣ် ဟဲထီၣ်အီၣ်တဃု တပူၤနီတတီၤလၢၤဘၣ်နီၤ ခးန့ၣ် ခးတုၤလၢဘုလိၣ်မဲာ်ဝ့ၤလၢကစၢၢ်ခိၣ်ကလိကတၢၢ်လၢ ဘုသိၣ်ကီၢ်ဆၣ်ပူၤလၢ အဝဲဒၣ်ခီပူၤကရူၢ်ပာ်ဟဲကရူၢ်နီၤ အတၢ်ကစီၣ်ပာ်ဖျါန့ၣ်လီၤနီၤ တဲဝဲ တၢ်ဒုးကစီၣ်ဒီးဒုၣ်ဒါသုးမီၤစိရိၤ အပှၤမၤထီဒါဝဲဒၣ် ကမျၢၢ်တၢ်ခွဲးတၢ်ယာ်နီၤ ဒုၣ်ဒါသုးမီၤစိရိၤအပှၤတဖၣ်ဟူးဂဲၤဝဲ ဒီးခးလီၤဝဲကျိဖးဒိၣ်ကိးမုၢ်နံၤဒဲးနီၤ ဃၣ်ဃၣ်ဆူကမျၢၢ်ဒူသဝီ တၢ်အိၣ်တၢ်ဆိးလီၢ်ကျဲနီၤ တၢ်လဲၤတၢ်က့ၤကျဲတဖၣ်ဒီး တၢ်ဒုးကဲထီၣ်ဝဲကိးမုၢ်နံၤဒဲးစ့ၢ်ကီးလၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ယဲၢ်အပှၤဒီး ဒုၣ်ဒါသုးမီၤစိရိၤအပှၤအဘၢၣ်စၢၤအိၣ်ဝဲန့ၣ်လီၤ. ဒီးဖဲလါ December 13 သီ ဟါခီ 8 နၣ်ရံၣ် 17 မံးနံးအဆၢကတီၢ်နီၤ ဒုၣ်ဒါသုးမီၤစိရိၤအစုတီၤဖီလာ် အိၣ်ဆီလီၤအသးဖဲဒၣ်မၤထီတဖၣ်န့ၣ်နီၤ ခးဝဲ 81 မမ ခံဖျၢၣ်နီၤ လီၤတဲာ်ဘၣ်ဝဲဒၣ်ဖဲ ထံဘၢၣ်ခးထၣ်သဝီအဃၢၤနီၤ ကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲန့ၣ်လီၤ. ဖဲဟါခီ 7 နၣ်ရံၣ် 22 မံးနံးအဆၢကတီၢ်ဒီး ဒုၣ်ဒါသုးမီၤစိရိၤအပှၤအိၣ်ဒီးလၢ တီၤသိလိ သုးကလၢၤနီၤ တဖၣ်န့ၣ် ခးလီၤဒီးကျိဖးဒိၣ် လၢဒွဲၣ်လိကီၢ်ဆၣ်ထံသဘျုၣ်ထၣ်ကရူၢ် ကပံာ်ခံသဝီပူၤနီၤ လွံၢ်ဖျၢၣ်ကဒီးဒီး ကမျၢၢ်န့ၣ် တၢ်ဘၣ်ဒိဘၣ်ထံး တအိၣ်ဝဲစ့ၢ်ကီးဘၣ်န့ၣ်လီၤ. တကးဒံးဘၣ်အမဲာ်ညါနီၤ ဟါခီလီၤ 4 နၣ်ရံၣ် 46 မံးနံး ဒုၣ်ဒါသုးမီၤစိရိၤန့ၣ် အပှၤအိၣ်ဝဲဒၣ်ဖၣ်ပူၤနီၤ တဖၣ်ခးထီၣ်ဝဲဒၣ် ကျိဖးဒိၣ် 120 မမ န့ၣ် တဖျၢၣ် လီၤတဲာ်ဝဲဒၣ်လၢဘုသိကီၢ်ဆၣ်နီၤ ပာ်ဟဲကရူၢ် ကဟံးဒ့ဟီၣ်ကဝီၤအပူၤနီၤ တဖျၢၣ်ဒီး ဖဲဟါခီလီၤ 5 နၣ်ရံၣ် 35 မံးနံးအဆၢကတီၢ်န့ၣ် ခးထီၣ်ဒီးဝဲဒၣ်တဖျၢၣ်နီၤ လီၤတဲာ်ဝဲဒၣ်ဖဲ ပီၣ်တၢ်အုးကၠိနီၤ ပိာ်တၢ်အုးကၠိဘၣ်ဒီးနီၤ ပိာ်တၢ်အုးကၠိ ထိၣ်ဝံဒၢဟီၣ်ကဝီၤအဂ့ၢ်န့ၣ်နီၤ ပှၤလီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ဒုၣ်ဒါသုးမီၤစိရိၤတခါဘျီန့ၣ် အဝဲအိၣ်ခါကၠိလၢလဲၤတၢ်ကစီၣ်န့ၣ် လဲၤဝဲ တတုၤဘၣ်လဲၤတဘူၣ်ယဲဘၣ်န့ၣ် အိၣ်ဒီးခါကၠိကျိဖးဒိၣ်န့ၣ် မ့ၢ်ခါကၠိကျိဖးဒိၣ်န့ၣ် ကိးညါန့ၣ် အသုးကျိၤမုၢ်လဲၤဝဲမ့ၢ်တုၤဒီး ဒွဲၣ်အူဒီးပှၤဟံၣ်ပှၤဃီပှၤဘုဖီမတၤဒီးနီၤ ခါကၠိဝဲယါန့ၣ် ကလၤမ့ၢ်ဂ့ၤဒီး တဘၣ်ဒံးပှၤယဲဘၣ် ကလၤမ့ၢ်တဂ့ၤဘၣ်ဒီး ဘၣ်လဲၤဘၣ်ဒီး အဝဲဒၣ်ဒီးပှၤဟံၣ်ပှၤဃီပှၤကၠိပှၤကိးဒီးနီၤ ဒီးဖဲလါ December 12 သီ ဂီၤခီ 8 နၣ်ရံၣ် မံးနံး 40 အဆၢကတီၢ်န့ၣ် KNLA ဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ 5 နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤဖဲလၢၢ်တိအသုးကလၢၤနီၤ အပူၤဒီးဒုၣ်ဒါသုးမီၤစိရိၤအပှၤသံဝဲသၢဂၤနီၤ တနံၤဃီထီၣ်ပူၤန့ၣ် ဖဲမုၢ်ဃ့ၢ်လီၤ 1 နၣ်ရံၣ် 35 မံးနံးအဆၢကတီၢ်နီၤ ဒုၣ်ဒါသုးမီၤစိရိၤအပှၤ အိၣ်လၢတီၤသိလိဒီးခးလီၤဒီးကျိဖးဒိၣ်ခံဖျၢၣ် လီၤတဲာ်ဝဲဒၣ်ဖဲဒွဲၣ်လိကီၢ်ဆၣ် ဝၣ်သိကျါဒီးဆၣ်လီၤတဲာ်ဘၢၣ်စၢၤနီၤ ကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲန့ၣ်လီၤ. ဒီးလၢဟါခီလီၤ 3 နၣ်ရံၣ် 29 မံးနံး ဒုၣ်ဒါသုးမီၤစိရိၤအိၣ်ဝဲဖၣ်ပူၣ်ဒီး ခီပူၤတဖၣ်န့ၣ်ဒီး ခးထီၣ်ဒီးဝဲကျိဖးဒိၣ် လီၤတဲာ်ဝဲဖဲ ထံဘှဲထၣ်နီၤ ကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲန့ၣ်လီၤ. ဒီးဟါခီလီၤ 4 နၣ်ရံၣ် 49 မံးနံးအဆၢကတီၢ် ဒုၣ်ဒါသုးမီၤစိရိၤအပှၤအိၣ်ဖၣ်ပူၣ်သုးကလၢၤဒီးခးထီၣ်ဝဲဒၣ် ကျိဖးဒိၣ် လီၤတဲာ်ဝဲဒၣ်ဖဲဘုသိကီၢ်ဆၣ်ပာ်ဟဲကရူၢ်ဒီး ကဟံးဒ့နီၤ ထိၣ်ဖိပာ်ဒၢကဝီၤပူၤတဖျၢၣ်နီၤ ဒီးဖဲဟါခီ 5 နၣ်ရံၣ် 35 မံးနံးအဆၢကတီၢ်န့ၣ် ခးထီၣ်ကျိဖးဒိၣ် လီၤတဲာ်ဝဲဒၣ်ဖဲဒီး ပီၣ်တၢ်အုးကၠိခိၣ် ထိၣ်ဝံဒၢဟီၣ်ကဝီၤတဖျၢၣ်န့ၣ်လီၤ. ခီပညီလီၤတဲာ်လၢပီၣ်တၢ်အုးကၠိခိၣ်န့ၣ် အဝဲတၢ်ကၠိခိၣ်နီၤ တၢ်ကၠိခိၣ်တၢ်လူၢ်ခိၣ်န့ၣ် ကိးအမံၤလၢပီၣ်တၢ်အုးကၠိခိၣ် တမ့ၢ်လၢကၠိအခိၣ်ဒုးတမ့ၢ်ဘၣ်. တၢ်သိၣ်လိကၠိခိၣ်ဒုးမ့ၢ်နီၤ ကမ့ၢ်လၢကိးလၢပီၣ်တၢ်အုးကၠိခိၣ်န့ၣ် အခီပညီပီၣ်တၢ်အုးကၠိန့ၣ် ကဲဝဲဒၣ်တၢ်လူၢ်ခိၣ်ဒီးတၢ်ကၠိခိၣ်ယဲန့ၣ်နီၤ ဘၣ်ယဆိကမိၣ်ဒ်န့ၣ်မ့ၢ်နီၤ မ့မ့ၢ်န့ၣ် တၢ်သိၣ်လိကၠိဒီးကဘၣ်ကိးတၢ်သိၣ်လိကၠိနီၤ. ခဲအံၤန့ၣ်ဒုးမီၤစိရိၤန့ၣ် သူဝဲဒၣ်ကျိဖးဒိၣ်န့ၣ် 120 မမ 150 50 မမ အိၣ်လၢဖၣ်ပူၣ်န့ၣ် ခးဝဲတလံၣ်ပီၣ်ပဲာ်နီၤ အိၣ်လၢမၤထီတဒူၣ်န့ၣ် ခးဝဲတလံၣ်ပီၣ်ပဲာ် ခးဝဲ ခးလၢကျိဖးဒိၣ်တဖျၢၣ်န့ၣ် ခးဝဲလၢထံပၢၢ်ခီၣ်ထၣ်တပၤလၢန့ၣ်ဧါ မဟါန့ၣ် ခးဝဲလၢမဲာ်ညူထၣ်တဘၣ်သံဝဲဒၣ် ပှၤဒီမါဝၤခံဂၤန့ၣ် ဘၣ်ဝဲလၢအမါန့ၣ် ဘၣ်ဝဲအမါန့ၣ်သံနီၤ အဝၤတဂၤန့ၣ်ဘၣ်ဒိ သုးလၢတဖျၢၣ်န့ၣ် ဝံမၤထီၣ်တဖျၢၣ်န့ၣ် ပှၤလဲၤထီၣ်တဖိအီၤတဘူၣ်ယၤ နီၢ်နီၢ်ဘၣ်လဲၤထီၣ်တဖိတၢ်ကျါန့ၣ် တၢ်လၢအမၤ ဘၣ်ဒိဘၣ်ထံးဝဲဒၣ် ပကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်မၤဖျိဝဲ ထူကဆှီမ့ၢ်အိၣ်ဒီး အတၢ်လူၤအီၤစံၣ်တလ့ၣ်လဲၣ်ဆိကမိၣ် ထူကဆှီတအိၣ်လၢၤဘၣ်မၤတဘၣ်လၢၤဘၣ်နီၤ တကျါန့ၣ် ထူကဆှီဟီၣ်ဝဲမးနီၤ သးလီၤဖုကျဲမုၢ်တိၤတုၤလၢမဲာ်ဝ့ၤန့ၣ် ထူကဆှီ ယီၢ်ဝဲဘျဲးတကျါန့ၣ် ကန့ၣ်အဃိန့ၣ် အဝဲ နၢ်ဟူဘၣ်မၤမး မၤထီၣ်လိၣ်န့ၣ် မၤခိၣ်န့ၣ် လီၤမၢ်စၢၤနၤ တၢ်ဒုးတကဲထီၣ်ကစၢၢ်ခိၣ်ဘၣ်လၢ အဝဲနၢ်ဟူသးသဲဘၣ် ဆိကမိၣ်သးလၢ အတအိၣ်လၢၤဘၣ်ဃီဒီး မုၢ်ကၠိမုၢ်ကၠီပၢၢ်ထီၣ်လံ နခးလီၤသုမဲာ်ဝ့ၤတပၤလံ နခးဒီးလၢဟံ မုၢ်ထီၣ်တပၤလၢဘုသိခိၣ်တပၤ ခးလီၤလၢဒွဲၣ်လိခီၣ်ထံးတပၤ တၢ်ကစီၣ်လၢမဟါတဘိန့ၣ် ခးလီၤလၢဘျၢၣ်ပၢၤတပၤဒီးနီၤ လၢဘျၢၣ်ပၢၤသဝီ ကစၢၢ်ခီၣ်ထံးတပၤ အံၤခးဒီးလၢမုၢ်ထီၣ်တပၤ တၢ်တတီၤနီၤ တၢ်လိၣ်န့ၣ်မ့ၢ်ကဲကျိဖးဒိၣ်တၢ်ဘၣ် ကမ့ၢ်အမ့ၢ်အတၢ်နီၤ အမ့ၢ်အတၢ်ထီၣ်ဒီး တအိၣ်ဒီး 150 မမ ယဲနီၤ တၢ် 150 မမ န့ၣ် ကဲဝဲလၢအပျီၢ် အဘူးအါကျါန့ၣ်နီၤ တၢ်ကစီၣ်န့ၣ်မ့ၢ်ဝဲဒၣ် သုးက့သၢဟီၣ်ကဝီၤ အတၢ်ဒုးကစီၣ်ဖုၣ်ကိာ်တခါနီၤ တၢ်ဒုးကဲထီၣ်ဖဲမုၢ်ဂီၤကိၢ်လၢာ်လၢာ်လီၤနီၤ breaking news လီၤ. ဒီးသုးက့ယဲၢ်ဟီၣ်ကဝီၤန့ၣ် ဖဲမဟါတၢ်လဲၤခးဝဲဒၣ်လၢၢ်တိန့ၣ် ဒုၣ်ဒါသုးမီၤစိရိၤန့ၣ်သံဒီးသၢဂၤ တၢ်ဒုးကစီၣ်တခါနီၤ ဒီးဒုၣ်ဒါသုးမီၤစိရိၤန့ၣ် မၤထီၣ်တၢ်ကမျၢၢ် အဝဲဒၣ်တၢ်အိၣ်တၢ်ဆိးအလီၢ်သ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်န့ၣ် တၢ်လီၢ်တီတီနီၤ တၢ်လီၢ်န့ၣ် လိၣ်တဲလၢလၢတီသိလိန့ၣ် ဘၣ်ခးလီၤလၢထံသဘျုးထၣ် ခးလၢကပံာ်ခံ ခးလီၤဒီးဝဲလၢတဲ ဝၣ်သိခိၣ် ဝၣ်သိကျါနီၤ ဝၣ်သိကျါဒီးဆၣ်လီၤတဲာ်ဘၢၣ်စၢၤခးတၢ်လီၢ်တဘျီတီ တၢ်လီၢ်ဖဲညါန့ၣ် ပသ့ၣ်ညါခဲလၢာ်နီၤ ပလဲၤဘၣ်တုၤခဲလၢာ်လီၤ. မ့မ့ၢ်လၢသုးက့ယဲၢ်ဟီၣ်ကဝီၤလီၤဖဲ တၢ်တခွဲးတခီန့ၣ် တုၤလၢကမၤမူနီၢ်ဖါထံ ဟးဘၣ်ကၠီမးနီၤ အမ့ၢ်န့ၣ် မ့ၢ်ဒုၣ်ဒါသုးမီၤစိရိၤ မၤထီၣ်ဒၣ်ဝဲပဝဲဒၣ်ကမျၢၢ် ထံဖိကီၢ်ဖိ တၢ်ခွဲးတၢ်ယာ်န့ၣ်လီၤ. တၢ်ကစီၣ်န့ၣ် အိၣ်ဝဲဒၣ်ပှဲၤပှဲၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ဝဲယတၢ်ကစီၣ်အံၤမ့ၢ်နီၤ, အိၣ်ဆူၣ်လၢကီၢ် မၤန့ၢ်အီၤကဲပူၤဒုပူၤဒါကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. တၢ်ဘျုး.